နီၢ်သးတၢ်ဂံၢ်တၢ်ဘါအဂီၢ်န့ၣ် အဲၣ်ဒိးမၤလိဝဲဒၣ် ကစၢ်ယွၤအကလုၢ်ကထါလၢအကဲထီၣ်သးတၢ်ဂံၢ်တၢ်ဘါ လၢယဂီၢ်ဒီးယနာ်သပှၢ်ကတၢၢ် လၢကကဲထီၣ်သးတၢ်ဂံၢ်တၢ်ဘါလၢပဝဲကိးဂၤဒဲးလၢပအိၣ်လၢကစၢ်ယွၤအမဲာ်ညါ ကိးဂၤဒဲးလၢလီၢ်ကျဲသနၢၣ်ဒၣ်ဆံးဆံးန့ၣ် လံာ်စီဆှံခံတီၤ ဒီးလံာ်စီဆှံခံတီၤအံၤန့ၣ် တမ့ၢ်တၢ်လၢပတနၢ်ဟူဘူး ပနၢ်ဟူဘူးလီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် တၢ်လၢပနၢ်ဟူဘူးအီၤအံၤန့ၣ် ဒ်သိးပကအိၣ်မူထွဲအဂီၢ် မ့ၢ်တၢ်လၢပဒုးသ့ၣ်နီၣ်ထီၣ်က့ၤပသးန့ၣ်လီၤ. တၢတတီၤန့ၣ်ဖျါဝဲဒၣ်ဖဲ Joshua လံာ်ယိၤၡူအဆၢဒိၣ် 1 အဆၢဖိ 9, လံာ်ယိၤၡူအဆၢဒိၣ် 1 အဆၢဖိ 9, ယမၤလိာ်လံနၤတမ့ၢ်ဘၣ်. ပာ်ဆူၣ်နသး, ဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. အအံၤမ့ၢ်ဒၣ်လံာ်စီဆှံတၢတတီၤ, ခံတီၤတတီၤန့ၣ် မ့ၢ်ဒၣ်ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 33 ပဝဲသ့ၣ်တဖၣ်ပရူးဝဲဒၣ်ဘၣ်န့ၣ်လီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် တၢ်ကီတၢ်ခဲမ့ၢ်တအိၣ်ဒီး ပကဖးသကိး လၢလံာ်စီဆှံယိၤဟၣ်အဆၢဒိၣ် 16, 33 လၢစံးဝဲဒၣ်ဒ်လဲၣ်. ယစံးဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ပမ့ၢ်ကွၢ်လၢခ့ခါကျိာ်တဲ, ပာ်သုသးဒူဒူတက့ၢ်. လၢဟီၣ်ခိၣ်အံၤ တၢ်နးတၢ်ဖှီၣ် သုကသဂၢၢ်ဘၣ်လီၤ. ပာ်သုသးဒူဒူတက့ၢ်. အန့ၣ်လၢခ့ခါကျိာ်. အဃိန့ၣ် တနံၤညါအံၤန့ၣ် သးအိၣ်ဒီးဟံးန့ၢ်သကိး ကစၢ်ယွၤအကလုၢ်ကထါဃုာ်ဒီးကစၢ်ယွၤအတၢ်ကတိၤတၢ် လၢဂီၤဒီးဆၢကတီၢ်နၣ်ရံၣ်အံၤ တၢ်ဂ့ၢ်အခိၣ်တီဒု မ့ၢ်ဒၣ်ပာ်ဆူၣ်သးထုကဖၣ် အိၣ်ဂၢၢ်ကျၢၤလၢယွၤအပူၤ, ပာ်ဆူၣ်သးထုကဖၣ် အိၣ်ဂၢၢ်ကျၢၤလၢယွၤအပူၤ. တဘျီန့ၣ် မုၣ်ကမဲတဂၤ အဝဲဒၣ်အဖိအိၣ်ဃုဂၤ, တၢ်လၢပစံးမုၣ်ကမဲတဘျီန့ၣ် ပသ့ၣ်ညါလီၤ. အဖိအိၣ်ဃုဂၤ, တကးဒံးဘၣ်န့ၣ် အဝဲဒၣ်ကွၢ်ထွဲဃုာ်ဝဲဒၣ် ပှၤလၢအမိၢ်တအိၣ်ပၢ်တအိၣ် မုၣ်ကမဲဖိဃဲ ဖိဆံး 12 ဂၤ ဖဲန့ၣ်န့ၣ် တဝီဒီတဖျၢၣ် ပှၤခဲလၢာ်န့ၣ် သးစဲဝဲဒၣ်အီၤအကျါန့ၣ် ပှၤလၢပှၤသံကွၢ်တၢ်တဂၤ ဟဲဒီးအဲၣ်ဒိးသ့ၣ်ညါဒၣ်မုၣ်ဂၤတဂၤအံၤ အဖိလၢအိၣ်ဃုဂၤ ဝံၤဒီးမုၣ်ကမဲလီၤ. ထးကွၢ်ကဲကဒီးဝဲဒၣ် ပှၤလၢအမိၢ်တအိၣ်ပၢ်တအိၣ်ဖိဆံးသ့ၣ်တဖၣ် 12 ဂၤ, ဖဲန့ၣ်အဝဲဒၣ်ဟဲ interview ဝဲဒၣ်, မုၣ်ဂၤဧၢ, ထဲနဖိဃုဂၤတအါလံဧါ. နကွၢ်ထွဲကဒီး ပှၤမိၢ်တအိၣ်ပၢ်တအိၣ် 12 ဂၤဒီး မ့ၢ်နမၤဒ်လဲၣ်. ဖဲန့ၣ်အဝဲဒၣ်တဲဒၣ်ဒ်လဲၣ်, ယမၤသကိးဖဲးစးဒီးပှၤတဂၤန့ၣ်လီၤ. အိ, ပှၤသံကွၢ်တၢ်တဲ ကမ့ၢ်ဒ်န့ၣ်လီၤ. နမၤသကိးဖဲးစး ဒီးပှၤတဂၤဂၤလၢကမ့ၢ်ပှၤထူးပှၤတီၤန့ၣ်လီၤ. ဖဲန့ၣ်သံကွၢ်ဝဲဒၣ် နတဲပှၤ ပှၤလၢနမၤသကိးဖဲးစးဒီးအီၤအမံၤသ့ဧါ. တဲအံၤတဲသ့, မ့ၢ်ဒၣ်ကစၢ်ယွၤလီၤ. ဟဲ, နမၤသကိးဖဲးစးဒီးကစၢ်ယွၤဒ်လဲၣ်. တဲဝဲဒၣ်ဒ်အံၤ, တၢ်လၢယမၤသ့ယမၤခဲလၢာ်လီၤ. မ့မ့ၢ်တၢ်ဘၣ်ယိၣ်ဘၣ်ဘီဒီးတၢ်အိၣ်မူခါဆူညါ ယမၢကစၢ်ယွၤဟံးန့ၢ်မူဒါဒီး စးထီၣ်ဖဲန့ၣ် ယတဘၣ်ယိၣ်လၢတၢ်နီတမံၤဘၣ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် မ့ၢ်နအးလီၤပူၤ နတၢ်ဘၣ်ယိၣ်ဘၣ်ဘီလၢကစၢ်ယွၤအပူၤခဲလၢာ်ခဲဆ့, ဒ်သိးမုၣ်ကမဲတဂၤတဲ စးထီၣ်ဖဲန့ၣ် ယတၢ်ဘၣ်ယိၣ်ဘၣ်ဘီတအိၣ်လၢၤဘၣ်. အဃိန့ၣ်တနံၤညါအံၤ ကစၢ်ခရံာ်ဒုးတဲပှၤလီၤ. တၢ်နးတၢ်ဖှီၣ် တၢ်ဘၣ်ယိၣ်ဘၣ်ဘီ နဃ့ၢ်ဒ်လဲၣ်မးတပူၤဘၣ်, လၢဟီၣ်ခိၣ်အံၤ သုကဘၣ်ကွၢ်ဆၢၣ်မဲာ်သပှၢ်ပှၢ်န့ၣ်လီၤ. အအံၤမ့ၢ်ဝဲဒၣ် တၢ်တခါလၢပဝဲသ့ၣ်တဖၣ် အခ့ပဘၣ်ကွၢ်ဆၢၣ်မဲာ်ဝဲဒၣ် ဘူးဘူးတံၢ်တံၢ်လီၤ. တနီၤနီၤန့ၣ် ကွၢ်က့ၤကကွၢ်ဝဲဒၣ်အ report လၢလဲၤစ့သးလၢကသံၣ်သရၣ်အိၣ်, နတၢ်ဆူးတၢ်ဆါအစၢတဂ့ၤဘၣ်နီၤ, ဘၣ်သ့ၣ်သ့ၣ်တနီၤ အခ့ဘၣ်သ့ၣ်တဖၣ်ပ့း, အဃိကဆှၢတူၢ်ဆှၢစ့ဆှၢတညီဘၣ်န့ၣ်လီၤ. တနီၤနီၤကနၢ်ဟူဝဲဒၣ်လၢတၢ်ဖံးတၢ်မၤလီၢ်အကဆီ, အသိလီၤ အဲၣ်ဒိးလဲၤ လဲၤတသ့ဘၣ်. တနီၤနီၤဘၣ်သ့ၣ်သ့ၣ်ကနၢ်ဟူဝဲဒၣ်အမိၢ်ပၢ်ဖိသ့ၣ်တဖၣ်အိၣ်တမုာ်ဘၣ် အဲၣ်ဒိးလဲၤက့ၤ က့ၤတသ့ဘၣ်လီၤ. တနီၤနီၤ ကအဲၣ်ဒိးဟးကသုၣ်ကသီ ကအဲၣ်ဒိးဖျီသး ပှၤဖျီသးတၢ် ဖျီသးတသ့ဘၣ်အခဲအံၤန့ၣ် ဒီးတကးဒံးဘၣ်န့ၣ် အခဲအံၤမုၢ်နၤခီ ယဲအံၤတခွါမုၣ်တဂၤဝဲကွဲးလံာ်သ့ တဲဝဲဒၣ်ပဒိၣ်တလးထုးဒီးတၢ်သိၣ်တၢ်သီသ့ဒီး တဲဒၣ်ညၣ်မအဲၣ်ယၤ တၢ်အဝဲဝဲကွဲးဒံးဝဲကွဲးဒၣ်ညၣ်မထွဲယၤန့ၣ် ဘၣ်ဆၣ်တလီၤဆီလၢၤဘၣ်န့ၣ် ခဲအံၤနဘၣ်အိၣ်ဒၣ် အိၣ်ဖုအိၣ်ဖုလီၤအဃိသတး တဲဒၣ်ပဒိၣ်ထုးဒီးတၢ်သိၣ်တၢ်သီညၣ်မအဲၣ်ယၤ. ဆိဒီးန့ၣ် တနံၤညါအံၤပဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် ဝးတရံးပဝဲသ့ၣ်တဖၣ် လၢတၢ်အိၣ်သးတမ့ၢ်ထဲပထံပကီၢ်ဘၣ်, တၢ်လီၢ်ကိးတီၤဒဲး, ထံကီၢ်တနီၤနီၤဘၣ်ကွၢ်ဆၢၣ်မဲာ်ဒီး coronavirus ပဝဲပထံကီၢ်ဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဟူးတၢ်ဂဲၤ, ဒီးသရၣ်ဒိၣ်တဂၤဆဲးယၤဖိ သရၣ်ဧၢ, မံလၢပှၢ်ကျါ မံလၢဟီၣ်ခိၣ်လိၤ ယပျိာ်တကးလၢာ်လံ. တၢ်ကီဒိၣ်မး, အဝဲမ့ၢ်တၢ်အိၣ်ဖှိၣ်သရၣ်တဂၤလၢကွၢ်ထွဲဒၣ်ပှၤဘၣ်ကီဘၣ်ခဲအဃိသတးန့ၣ်, တဲဝဲဒၣ်မ့ၢ်လံ ခဲအံၤလၢတၢ်လီၢ်တနီၤန့ၣ် ဟုသးတၢ်အီၣ်တၢ်အီစှၤလီၤလံ. ကဟဲပှ့ၤဒ်ညီလံ ကက့ၤစိာ်ထီၣ်ဒ်လဲၣ်. အဃိသတးန့ၣ် တနံၤညါအံၤ ယဆိကမိၣ် တၢ်လီၢ်လၢအပူၤဖျဲးဒီး တၢ်ကွၢ်ဆၢၣ်မဲာ် တၢ်ကီတၢ်ခဲတအိၣ်နီတခါဘၣ်. ဘၣ်ဆၣ်တနံၤညါအံၤန့ၣ် တၢ်လၢကစၢ်ခရံာ်စံးဝဲဒၣ် ပဝဲသ့ၣ်တဖၣ်အံၤဒ်တဲဒၣ် ပာ်သုသးဒူဒူ ပာ်သုသးခူတလ့ၢ်, အဂ့ၢ်ဒ်လဲၣ် တၢ်သ့ၣ်တဖၣ်အံၤန့ၣ် မ့ၢ်တၢ်ဆၢကတီၢ်တကတီၢ် လၢအမ့ၢ်ဒၣ်တၢ်ပှံာ်ပှၤဒ်သိး ပဝဲသ့ၣ်တဖၣ် ပကမ့ၢ်ထူအစီလဲလဲ လၢပာ်ဖျါထီၣ်ကစၢ်ယွၤအတၢ်မ့ၢ်တၢ်အဂီၢ်န့ၣ်လီၤ. အဃိန့ၣ် တနံၤညါယနၢ်ပၢၢ်တၢ်လၢစ့ၣ် တၢ်လၢစ့ၣ်န့ၣ် ပှၤထံၣ်အီၤဒီးအပှ့ၤဒိၣ်ကတၢၢ်, အပှ့ၤဒိၣ်ကတၢၢ်ဒီးအလဲအဂ့ၤကတၢၢ်န့ၣ် အိၣ်ဒၣ်လၢကီၢ်အၤဖရံကၤလီၤ. ဘၣ်မနုၤအဃိ စ့ၣ်အပှ့ၤဒိၣ်ကတၢၢ် အ quality အဂ့ၤကတၢၢ်အိၣ်လၢအၤဖရံကၤလဲၣ်န့ၣ်, တၢ်လၢကီၢ်အၤဖရံကၤန့ၣ် တၢ်ဆၢကတီၢ်မူခိၣ်မူလါ ရာသီဥတု ကိၢ်ဒိၣ်မး, မံကိၢ်ဒီးကိၢ်ဒိၣ်မး, ဒီးတကးဒံးဘၣ် gas လၢအမ့ၢ်ဒၣ်ဂၢ်သ့ၣ်တဖၣ်အံၤန့ၣ် ဆူၣ်ဒိၣ်မး, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်မၤကွၢ်ဝဲဒၣ်န့ၣ် တဲဝဲဒၣ်တၢ်လၢစ့ၣ်တကလုာ်န့ၣ် အဝဲသ့ၣ်တဖၣ်ဟဲကဲထီၣ်အသးလၢ ရှားစောင်းထူ သ့ၣ်တဖၣ် ထိၣ်ဒိၣ်နဲၣ်, မ့ၢ်ကညီတလီၢ်ကီၢ်ထိၣ်ဒိၣ်နဲၣ်, ရှားစောင်းထူ သ့ၣ်တဖၣ်အံၤအဃိသတးန့ၣ် အဝဲသ့ၣ်တဖၣ် ရှားစောင်းထူ တခါအံၤန့ၣ် ခီဖျိလၢတၢ်ကိၢ်ဘၣ်အီၤဒီးအဝဲသံ, လၢလၢခံန့ၣ် အဝဲအိၣ်လၢဟီၣ်ခိၣ်ဖျၢၣ်ဒီး ခီဖျိဂၢ်သ့ၣ်တဖၣ်အံၤ ခီဖျိ gas သ့ၣ်တဖၣ်အံၤ အသဝံသဝါတကးဒံးဘၣ် တၢ်ကိၢ်တၢ်ဆူၣ်ဆီၣ်သနံးအီၤန့ၣ် အနံၣ်လၢအကလးသ့ၣ်တဖၣ်အံၤန့ၣ် အဝဲသ့ၣ်ကဲထီၣ်ဝဲဒၣ် ကျောက်မီးသွေး ကဲထီၣ်ကျောက်မီးသွေးတကးဒံးဘၣ် လၢခံန့ၣ် ခီဖျိလၢ ဂၢ်သ့ၣ်တဖၣ်အံၤအတၢ်ဂၢ်အီၤ ဒီးတၢ်ကိၢ်သ့ၣ်တဖၣ်အံၤအတၢ်ဒိအီၤယံာ်ဒီးအဃိသတးန့ၣ် လၢခံန့ၣ် အဝဲသ့ၣ်န့ၣ် ဆီတလဲကွံာ်ဝဲဒၣ်အသးဆူစ့ၣ် လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. စ့ၣ်လၢကကဲထီၣ်ဝဲဒၣ်စ့ၣ်န့ၣ် ဘၣ်လဲၤခီဖျိဝဲဒၣ် တၢ်အကလုာ်ကလုာ်န့ၣ်လီၤ. အဃိသတးန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်သ့ၣ်ညါဝဲဒၣ် လၢစ့ၣ်န့ၣ် ဟဲကဲထီၣ်သးလၢထိၣ်ဒိၣ်နဲၣ် ခီဖျိလၢ အန့ၣ် တၢ်တခါအံၤအဃိသတးန့ၣ် အဝဲသ့ၣ်လဲၤထံၣ်ဝဲဒၣ်လၢတၢ်လီၢ်တတီၤ လၢအဝဲသ့ၣ်ထံၣ်ဝဲဒၣ် အိၣ်ထိၣ်ဒိၣ်နဲၣ်သ့ၣ်တဖၣ်အါမးဒီး အဝဲသ့ၣ်လဲၤဒီးခူၣ်ကွၢ်ဝဲန့ၣ် ခူၣ်ကွၢ်ဝဲဒၣ်ခဲလၢာ်ခဲဆ့လံဘၣ်ဆၣ် အဝဲသ့ၣ်တဖၣ်ထံၣ်ဝဲဒၣ် အတၢ်ကတၢၢ်ဒၣ်လၢ အန့ၣ် ကျောက်မီးသွေး အတၢ်ကတၢၢ်ဒၣ်လၢလဲၤသွဲၣ်လး သဲၣ်နူၣ်ကျောက်မီးသွေး အဃိသတးန့ၣ် အဝဲသ့ၣ်ဘၣ်မနုၤအဃိတဲဝဲဒၣ် တၢ်လီၢ်တတီၤအံၤစ့ၣ်ဒိၣ်လၢခံဒီး အဝဲသ့ၣ်က့ၤဃုဝဲန့ၣ် တဲဝဲဒၣ်မ့ၢ်မလဲၣ် မ့ၢ်ဝဲဒၣ်လၢမူခိၣ်မူလါမ့ၢ်ဂ့ၤ gas သ့ၣ်တဖၣ်မ့ၢ်ဂ့ၤ တၢ်အကိၢ်မ့ၢ်ဂ့ၤစၢ်အဃိန့ၣ်လီၤ. အဃိတနံၤအံၤသပၢၤလၢကကဲထီၣ်သပၢၤလၢအဂ့ၤတဖျၢၣ်န့ၣ် ဘၣ်ခီဖျိဝဲဒၣ်မ့ၣ်အူဂ့ၤဂ့ၤန့ၣ်လီၤ. ဃဲၣ်လၢကကဲထီၣ်ဃဲၣ်တဘ့ၣ် လၢနတလီအီၤမုာ်န့ၣ် ဘၣ်လဲၤခီဖျိဝဲဒၣ်မ့ၣ်အူဂ့ၤဂ့ၤန့ၣ်လီၤ. ထူ လၢကကဲထီၣ်ဒၣ်ထူအစီန့ၣ် အဝဲဒၣ်ဘၣ်လဲၤခီဖျိဝဲဒၣ် ငရဲမံမး အဝဲဒၣ်ကဲထီၣ်ဝဲဒၣ်အစီသ့ဝဲဒၣ်န့ၣ်လီၤ. စီၤအၤဘြၤဟၣ် ဖဲအသးအိၣ်နံၣ် 100 ဒီးဖဲအမါအသးအိၣ်နံၣ် 90 မး ကစၢ်ယွၤဒုးလဲၤခီဖျိအဃိ ပဝဲပဘၣ်စံးဘျုးကစၢ်ယွၤလၢပအိၣ်ပသးစၢ်ဒံးအခါန့ၣ် ကစၢ်ယွၤဒုးခီဖျိပှၤတၢ်အဃိ ပဂံၢ်ပဘါအိၣ်ဒံး. စီၤအၤဘြၤဟၣ်ဖဲနံၣ် 100 မး ကစၢ်ယွၤတဲအီၤ လဲၤလုၢ်ထီၣ်နဖိခွါလၢထဲတဂၤန့ၣ်, ဖဲန့ၣ်ဆၢကတီၢ်အအံၤမ့ၢ်တၢ်မၤကွၢ်အကီခဲကတၢၢ်လၢစီၤအၤဘြၤဟၣ်အဂီၢ်, ဘၣ်ဆၣ်အဝဲဒၣ်ဂဲၤဆၢထၢၣ်ဒၣ်ဂီၤဂီၤ ဒီးတၢ်မနုၤလဲၣ်, လဲၤကိးဒၣ်အပျဲၢ်ခံဂၤ, တုၤလၢတၢ်လီၢ်လၢကစၢ်ယွၤကတဲာ်ကတီၤန့ၢ်အီၤန့ၣ်, အဝဲဒၣ်ပာ်တ့ၢ်ဝဲအပျဲၢ်ခံဂၤ, လဲၤကိးဒီးဒၣ်အဖိခွါ, မၢအဖိခွါယီၢ်သ့ၣ်မုၢ်ဒ့, အဝဲဒၣ်လဲၤစိာ်ဒၣ်ဃဲၤ, လဲၤစိာ်ဒၣ်အဖိခွါန့ၣ်ယီၢ်သ့ၣ်မုၢ်ဒ့တကးဘၣ်စိာ်ဒီးမ့ၣ်အူဒံး, မ့မ့ၢ်အပၢ်န့ၣ် စိာ်ဒၣ်ဒီးလဲၤထီၣ်ဒၣ်, တုၤလၢတၢ်လုၢ်လီၢ်န့ၣ် တဲာ်ဒီးတၢ်လုၢ်လီၢ် ဖဲလဲၤတၢ်ဆၢကတီၢ်န့ၣ်, အဖိခွါသံကွၢ်အီၤ အပၢ်ဧၢ, ကိးဘျီဒဲးနမ့ၢ်ဟဲလုၢ်ထီၣ်တၢ် နတဲဝဲဘၣ်လုၢ်ထီၣ်တၢ်လၢသိစိၤ, အခ့အိၣ်ဖျဲၣ်သိ, တနံၤညါအံၤတၢ်ကတိၤဒ်န့ၣ်စ့ၢ်, မ့ၢ်တၢ်တခါလၢကကဲထီၣ်ဒၣ်တၢ်သးလီၤဘှါထဲလဲၣ်. ဘၣ်ဆၣ်စီၤအၤဘြၤဟၣ်ဖဲတၢ်မၤကွၢ်အဆၢကတီၢ်လၢတၢ်အဃံးကတၢၢ်, တၢ်အကီဒီးဆၢကတီၢ်လၢကဘၣ်လုၢ်ထီၣ်အဖိဒၣ်လဲာ်န့ၣ် တဲဒၣ်လဲာ်, ကစၢ်ယွၤလီၤ. ကကတဲာ်ကတီၤတၢ်အဂ့ၤကတၢၢ်လၢအဂီၢ်လီၤ. ပဝဲသ့ၣ်တဖၣ်ယသ့ၣ်ညါလီၤသးတဂီၤညါအံၤ, ပဝဲသ့ၣ်တဖၣ်ပမၤကဆှဲပဆှီသးထဲလဲၣ်ထဲလဲၣ်ဘၣ်ဆၣ် ထဲသိးကစၢ်ယွၤတၢ်စီတၢ်ဆှံဒုး ပလူၤအစၢ်တတုၤဘၣ်ကွၢ်. နကပာ်စီဆှံဆါမသးထဲလဲၣ်ထဲလဲၣ်, နလူၤကစၢ်ယွၤအတၢ်စီတၢ်ဆှံဒုးတမ့ၢ်ကထီၣ်ဘးဘၣ်, မ့တမ့ၢ်လၢကစၢ်ခရံာ်အသွံၣ်န့ၣ်. အဃိန့ၣ်စီၤအၤဘြၤဟၣ် ဖဲအဖိခွါသံကွၢ်အီၤန့ၣ်, ကစၢ်ယွၤကကတဲာ်ကတီၤတၢ်အကြၢးကတၢၢ်လၢအဝဲဒၣ်အဂီၢ်လီၤ. အဝဲဒၣ်မ့ၢ်တဲလၢဖုၣ်ဒီးပာ်ထီၣ်ဝဲဒၣ်အဖိလၢတၢ်လုၢ်လီၢ်အံၤလီၤ. တၢ်နကမၤသံတၢ်, နကမၤလုၢ်ထီၣ်တၢ်အဂီၢ် နဘၣ်မၤသံအီၤလၢအစိ, နကစၢ်နဖိ နဘၣ်က့ၤမၤသံအီၤ, မ့ၢ်တၢ်တခါလၢအကီကတၢၢ်, ဒီးမ့ၢ်တၢ်တခါလၢအဝဲဒၣ်တအဲၣ်ဒိးဆိကမိၣ်ဝဲကတၢၢ်လီၤ. လၢအတၢ်မူပူၤ တမ့ၢ်ကမံမီၢ်ပူၤဝဲလၢကဘၣ်မၤသံအဖိနီတဘျီဘၣ်, ကဘၣ်လုၢ်ထီၣ်ဝဲဒၣ် တမ့ၢ်ကမံမီၢ်ဝဲနီတဘျီဘၣ်, ဝဲစ့ၢ်ကီးတၢ်ကမၤအသးဒ်မတၤမးတဘါထုကဖၣ်ပူၤနီတဘျီဘၣ်, မတၤမးတဆိကမိၣ်ပူၤ ဘၣ်ဆၣ်မၤအသးလံ, ပကမၤဒ်လဲၣ်. နတဲနတလဲၤဘၣ်သ့ဧါ, တသ့လၢၤဝဲ, အိၣ်တ့ၢ်လၢတၢ်တခါအံၤအဖီခိၣ်န့ၣ်, ဒ်သိးတၢ်လုၢ်ဒိၣ်ပှ့ၤဒိၣ်ကဟဲထီၣ်ဒ်သိး, လံာ် 1 ပ့းတရူး ဆၢဒိၣ် 1 ဆၢဖိ 6 တုၤလၢ 8, 9 န့ၣ်တဲလဲၣ်, တၢ်ပှံၤကွၢ်ပှၤဒ်သိးလၢတၢ်ပှံၤအကီကတၢၢ်အံၤပူၤဒီး ထူအစီကဟဲထီၣ်တကးဒံးဘၣ်, လၢတၢ်ပှံၤအကတီၢ်အံၤန့ၣ်, တၢ်စံးထီၣ်ပတြၢၤဒီးယွၤအလၤကပီၤကအိၣ်ဖျါထီၣ် အိၣ်တ့ၢ်ဒၣ်အန့ၣ်တခါလီၤ. ပက့ၤနာ်ဆိတသ့လၢၤ အခ့အပှၤလၢဘၢကီၢ်တခါအံၤအပူၤန့ၣ်, ပတနာ်ဆိ မ့မ့ၢ်တခီလၢတၢ်ပှံၤပှၤအဆၢကတီၢ်အံၤ ဒ်စီၤအၤဘြၤဟၣ်, အဝဲဒၣ်ဟံးထီၣ်ဝဲဒၣ်ဒီး, ဒီးကမၤသံအီၤလီၤ. အဝဲဒၣ်အသးပူၤဒုး သ့ၣ်ညါဝဲဒၣ် ကစၢ်ယွၤလၢအမၢယၤတဂၤအံၤန့ၣ်, မၤတၢ်ခဲလၢာ်သ့အဃိ, အဝဲဒၣ်လၢယဖိခွါအလီၢ် ဂ့ၤန့ၢ်ဒံးတၢ်လၢအဝဲဒၣ်မၤဝဲသ့န့ၣ်, အဝဲဒၣ်နာ်ဝဲဒၣ်အဃိ ဖဲအသးကဆဲးလီၤဝဲအခါန့ၣ်, အဃိထီဘိပတဲလီၤ. တၢ်လၢပှၤဒိတၢ်ဂီၤသ့ၣ်တဖၣ်န့ၣ် အဝဲသ့ၣ်သ့ၣ်ညါဆိ script မးအဝဲသ့ၣ်ဒိဝဲတၢ်ဂီၤန့ၣ်လီၤ. စီၤအၤဘြၤဟၣ်တသ့ၣ်ညါဆိတၢ်နီတမံၤဘၣ် ဘၣ်ဆၣ်လၢကစၢ်ယွၤအတၢ်မၢလီၤအဖီခိၣ်လၢတၢ်အကီကတၢၢ်လၢဘၣ်တၢ်ပှံၤအီၤဆၢကတီၢ်အံၤန့ၣ်, ဖဲအဝဲဒၣ်သးကဆဲးလီၤအခါ ကစၢ်ယွၤတဲအီၤဒ်လဲၣ်, မၤအၢဖိသၣ်တဂ့ၤ, သိဖိအနၢၤဘျးလၢနလီၢ်ခံ, လုၢ်ထီၣ်အီၤန့ၣ်တက့ၢ်. ဆၢကတီၢ်ဖဲန့ၣ် တၢ်ကတိၤဆီတလဲဝဲလၢကစၢ်ယွၤအထးခိၣ်, တၢ်နာ်အပၢ်, ယမၤကွၢ်နတၢ်နာ်ဒီးယထံၣ်လၢနတၢ်အဲၣ်ယၤအါန့ၢ်ဒံး နအဲၣ်တၢ်ခဲလၢာ်အဃိ, တၢ်နာ်အပၢ်န့ၣ် ဟဲထီၣ်ဝဲဒၣ်လၢဆၢကတီၢ်အကီကတၢၢ် အဆၢကတီၢ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်လၢဆၢကတီၢ်အကီကတၢၢ်ခဲအံၤ, တၢ်ကွၢ်ဆၢၣ်မဲာ်အနးကတၢၢ်ခဲအံၤ, ဒီးနးန့ၢ်အံၤခဲဒံး, ဘၣ်မနုၤလဲၣ်, ဖဲန့ၣ်ဆၢကတီၢ်န့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်သ့ၣ်ညါဝဲဒၣ်လၢ ကစၢ်ယွၤပှံၤပဝဲသ့ၣ်တဖၣ် လၢပကမ့ၢ်ပှၤသ့ၣ်တဖၣ်လၢ တၢ်လုၢ်ဒိၣ်ပှ့ၤဒိၣ်ကတၢၢ် ကဟဲထီၣ်ဝဲဒၣ်လၢပပူၤလၢမ့ၢ်ဒၣ်တၢ်စံးထီၣ်ပတြၢၤ လၢကစၢ်ယွၤအလၤကပီၤအဂီၢ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပကမၤလိသကိးတၢ်ဂ့ၢ်သၢထံၣ် ဒ်လံာ်စီဆှံပာ်ဖျါဝဲဒၣ် လၢပကဟံးန့ၢ်သကိး သးတၢ်ဂံၢ်တၢ်ဘါန့ၣ်လီၤ. တၢ်ဂ့ၢ်တၢတထံၣ် မ့ၢ်ဒၣ်ပာ်ဆူၣ်နသးန့ၣ်လီၤ. ပာ်ဆူၣ်နသးန့ၣ်လီၤ. တနံၤညါအံၤ ပှၤကညီတဂၤအံၤန့ၣ် မူဝဲဒၣ်လၢ အဝဲဒၣ်အတၢ်ပာ်ဆူၣ်အသး, တုၤပှၤကညီတဂၤပာ်ဆူၣ်အသးန့ၣ် ပှၤသးပှၢ်တဂၤ ယသ့ၣ်နီၣ်ထီၣ်ဒံး ပတံၤတၢ်အိၣ်ဖှိၣ်သရၣ်ဒိၣ်အဟ့န့ၣ်, အဝဲဒၣ်န့ၣ် တၢ်ဆါအလၢဖးဒိၣ်ကံလံ သးပ့ၤနီၣ်သးတဘီဘီတဘီဘီလံ ဘၣ်ဆၣ်နၢ်ဟူဝဲဒၣ်လၢဆီထံသီ လၢအမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်ကက့ၤအိၣ်သကိးအဃိသတးန့ၣ် အဝဲဒၣ်တသံဒံးဘၣ်. အဝဲဒၣ်တသံတပၢၢ်ပာ်ဆူၣ်သးအဲၣ်ဒိးထံၣ်ပှၤ ဘၣ်ဆၣ်လၢခံနၢ်ဟူဝဲဒၣ် တၢ် ပှၤတက့ၤလၢၤဘၣ်, ဒီးအိၣ်တတီၤဖိဒီး အဝဲဒၣ်အသးသမူဟးထီၣ်န့ၣ်လီၤ. ပှၤသးပှၢ်အါတက့ၢ် ဆၢထံၣ်ဝဲဒၣ်အဖိ, ဖဲဝဲသ့ၣ်အသးပှၢ်လံကသံလီၤ, ဘၣ်ဆၣ်အဲၣ်ဒိးထံၣ်အဖိန့ၣ် တသံဒံးဘၣ်ဧၢ. ဆိတၢ်တခါလၢပဝဲသ့ၣ်တဖၣ်န့ၣ် တၢ်လၢတၢ်ပာ်ဆူၣ်ပသးန့ၣ် တမ့ၢ်ဝဲဒၣ် လၢပဝဲသ့ၣ်တဖၣ်အံၤ တၢ်ကွၢ်ဆၢၣ်မဲာ်တခါအံၤ ပထိၣ်သတြီၤဒီးအီၤ ဒူဒူဘူၣ်ဝဲဒၣ် လၢခီဖျိလၢပတၢ်ပာ်ဆူၣ်ပသးအံၤအဃိန့ၣ်လီၤ. အဃိန့ၣ် တနံၤညါအံၤလံာ်စီဆှံ နီၢ်လၢယအဲၣ်ဒိးဟံးန့ၢ်အခီၣ်တဃာ်န့ၣ် ပမ့ၢ်ကွၢ်ဒၣ်ဖဲလံာ် 1 ၡမူၤအ့လးအဆၢဒိၣ် 30 ဖဲန့ၣ် တၢ်ဂ့ၢ်တခါအံၤဒ်မ့ၢ်တၢ်လၢအနီၢ်နီၢ်လၢတဂီၤညါအံၤ ကဲထီၣ်သးတၢ်ဂံၢ်တၢ်ဘါလၢယဂီၢ်ဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်ဖဲ 1 ၡမူၤအ့လး 27 ကတၢၢ်ဂၤန့ၣ် စီၤဒၤဝံးန့ၣ်ဃ့ၢ်လံ, ဃ့ၢ်လၢအမံၤပှၢ်အတၢ်မၤသံအီၤ, ဃ့ၢ်တရံးဝဲဒၣ်ကီၢ်အံၣ်စရ့လးအတၢ်လီၤလၢာ်လံန့ၣ်, လၢခံတထူၣ်လၢၤဘၣ်. အဝဲဒၣ်တဃ့ၢ်လၢၤလၢကီၢ်အံၣ်စရ့လးပူၤ လဲၤဃ့ၢ်ဝဲဒၣ်လၢ ပှၤဖလံၡသးဖိသ့ၣ်တဖၣ်အအိၣ် လၢကၤသးအစီၤပၤ ပမ့ၢ်ကွၢ်ဒၣ် စီၤအၤကံၣ်အအိၣ် တဃ့ၢ်ဝဲလၢအံၣ်စရ့လးအပူၤ မ့ၢ်ဃ့ၢ်ဝဲဒၣ်မံၤပှၢ်လူၤမၤသံလီၤ တၢ်ဆၢအဃိသတးအဝဲဒၣ်တၢ်မနုၤလဲၣ်, ဃ့ၢ်ဝဲဒၣ်ဆူပှၤဖလံၡသးဖိသ့ၣ်တဖၣ်အအိၣ် လၢကၤသး, ဖဲန့ၣ်ပကထံၣ်ဘၣ်စီၤအၤကံၣ် အဝဲဒၣ်တူၢ်လိာ်အီၤဂ့ၤဂ့ၤဘၣ်ဘၣ်န့ၣ်လီၤ. ဘၣ်ဆၣ်ပမ့ၢ်ကွၢ်ဖဲ 29, 30 ဖဲန့ၣ် အံၣ်စရ့လး ပှၤဖလံၡသးအစီၤပၤယဲၢ်ဂၤ အဝဲဒၣ် ပာ်ဖှိၣ်ထီၣ်အသး, ပာ်ဖှိၣ်ထီၣ်အသး လၢကလဲၤဒုး ပှၤဖလံၡသးစီၤပၤယဲၢ်ဂၤအံၤ ကလဲၤဒုးဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, အဝဲသ့ၣ်န့ၣ် ပကထံၣ်ဘၣ်ဒၣ်ဖဲ 1 ၡမူၤအ့လးအဆၢဒိၣ် 30 န့ၣ် ပှၤအံၣ်စရ့လးဖိလၢသ့ၣ်ညါဒၣ် ပှၤဖလံၡသးစီၤပၤယဲၢ်ဂၤဒီးသုးမုၢ်ဖးဒိၣ်သ့ၣ်တဖၣ် ဟဲထီၣ်လံန့ၣ် အဝဲသ့ၣ်သုးဒဲလၢအဖ့ ပမ့ၢ်ကွၢ်ဒၣ် ဖဲန့ၣ် ပကထံၣ်ဘၣ်ဝဲဒၣ် လၢ 29 ဖဲန့ၣ်, ဒီးမ့ၢ်ပှၤအံၣ်စရ့လးဖိန့ၣ် ပှၤဖလံၡသးဖိဆီလီၤသးလၢတၢ်မနုၤလဲၣ်, လၢအမ့ၢ်ဒၣ် ပကထံၣ်ဘၣ်ဒၣ် အဝဲသ့ၣ်တဖၣ်ဆီလီၤသး ဒီးစံကလၤ, ပကထံၣ်ဘၣ်ဒၣ်ဖဲန့ၣ်န့ၣ်လီၤ. တုၤတၢ်ဆၢကတီၢ်ဘၣ်ဒီး ဒုၣ်ဒါတဖု ကလဲၤဒုးတၢ်ဒီးပှၤအံၣ်စရ့လးဖိန့ၣ်, ပှၤထံၣ်ဝဲဒၣ်စီၤဒၤဝံးတဘျီန့ၣ် ပှၤတဲဒၣ်စီၤအၤကံၣ်, ပှၤတဂၤအံၤမ့ၢ်ဝဲဒၣ် ပဒုၣ်ပဒါ, မ့ၢ်ပှၤတဂၤလၢတဘျီခါဒုးဘူးတၢ်ဒီးစီၤကၤလံယါတမ့ၢ်, အဃိနလဲၤကိးအီၤ, ဒီးအဝဲဒၣ် မံသ့ၣ်စဖးန့ၣ် ကမၤသံက့ၤပှၤအဃိပာ်တ့ၢ်အီၤ. စီၤဒၤဝံးအဝဲဒၣ်ပှၤပာ်တ့ၢ်အီၤ လၢကက့ၤဒုးတၢ်ဒီးပှၤအံၣ်စရ့လးဖိသ့ၣ်ဒီးဘၣ်တၢ်ပာ်တ့ၢ်အီၤန့ၣ်လီၤ. အဝဲဒၣ်ပှၤတကိးအီၤအဃိသတးန့ၣ် အဝဲဒၣ်ဟဲက့ၤ. ဘၣ်ဆၣ်ပမ့ၢ်ကွၢ်ဖဲ 1 ၡမူၤအ့လးအဆၢဒိၣ် 30 န့ၣ်, လၢပှၤဖုမ့ၢ်စ့ၣ်လံာ်စီဆှံန့ၣ်ကွဲးဒၣ်သၢသီတသီ, မ့မ့ၢ်လၢလံာ်စီဆှံဂၤကွဲးဒၣ် ခံနံၤပူၤကွံာ်ဒီး, ဆိပကထံၣ်ဘၣ်ဒၣ်ဖဲန့ၣ်န့ၣ်, ဖဲအဝဲဒၣ်ဟဲက့ၤတုၤလၢစံကလၤ ဖဲအဝဲဟဲက့ၤတုၤလၢစံကလၤန့ၣ်, ပကထံၣ်ဘၣ်ဒၣ်လၢပှၤအၤမလ့းဖိသ့ၣ်တဖၣ် ဟဲဒုးကွံာ်ဝဲဒၣ်အဝဲအတၢ်အိၣ်တၢ်ဆိးအလီၢ်ဒီး ဒွဲၣ်ကွံာ်သဝီလၢအဝဲအိၣ်ဆိးလီၢ်ခဲလၢာ်ခဲဆ့တကးဒံးဘၣ် က့ၤကိးဝဲဒၣ်အဖိအမါအီၤဒီးပှၤသုးဖိအဖိအမါခဲလၢာ်ခဲဆ့ ပှၤပိာ်အခံအဂၤ 600 အဖိအမါသ့ၣ်တဖၣ်, တၢ်ထူးတၢ်တီၤသ့ၣ်တဖၣ်, ဆၣ်ဖိကီၢ်ဖိသ့ၣ်တဖၣ်, တကးဒံးဘၣ်အဝဲသ့ၣ်ဟဲက့ၤန့ၣ်ထံၣ်ဆိဝဲဒၣ်တၢ်မနုၤလဲၣ်, မ့ၣ်အူအီၣ်ဝဲဒၣ် အဝဲသ့ၣ်အတၢ်အိၣ်တၢ်ဆိးလၢအမ့ၢ်စံကလၤလံ. ဖဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်အံၤ အသးဘၣ်ဒိပသ့ဝဲတုၤဒၣ်လဲာ်လၢအမဲာ်ထံမဲာ်နိထီၣ်, စီၤဒၤဝံးလၢအမဲာ်ထံမဲာ်နိထီၣ်လီၤ. ဖဲန့ၣ်ပှၤဂီၢ်မုၢ်သ့ၣ်တဖၣ်အံၤ ဟံးထီၣ်ဝဲဒၣ်လၢၢ်, ဟံးထီၣ်ဝဲဒၣ်လၢၢ်ဒီးသးကကွံာ်ဝဲဒၣ်စီၤဒၤဝံးတုၤလၢအသံ, ဒီးတနီၤပာ်ဒ့ၣ်ပာ်ကမၣ်ဝဲဒၣ်, ဘၣ်မနုၤအဃိနလဲၤထီၣ်ခဲလၢာ်လဲၣ်. ဘၣ်မနုၤအဃိ, အခဲအံၤနကွၢ် နထံၣ်ဧါ အိၣ်ဖဲလဲၣ်ပဖိ, အိၣ်ဖဲလဲၣ်ပမါ, အိၣ်ဖဲလဲၣ်ပတၢ်ဖိတၢ်လံၤ, အိၣ်ဖဲလဲၣ်ပဟံၣ်ပဃီ, နသးမၤက့ၤန့ၢ်ပှၤဒ်လဲၣ်. ပထံၣ်ဘၣ်ဝဲဒၣ်တၢ်ကီတၢ်ခဲလံ, ဘၣ်ဆၣ်ပှၤသ့ၣ်တဖၣ်လၢအလၢပှီၢ်တပှဲၤဒီးကစၢ်ယွၤသ့ၣ်တဖၣ်အံၤ, မ့ၢ်ထံၣ်တၢ်န့ၣ် ပာ်ဒ့ၣ်ပာ်ကမၣ်တၢ်ညီမး, မ့ၢ်ထံၣ်တၢ်န့ၣ် အဲၣ်ဒိးမၤသံမၤဂီၤတၢ် အဃိသတးခဲအံၤပာ်သူၣ်ပာ်သး, ပဝဲသ့ၣ်တဖၣ်ဆၢကတီၢ်ခဲအံၤန့ၣ် တၢ်ကွၢ်ဆၢၣ်မဲာ်န့ၣ်, တနံၤညါအံၤပသုတမ့ၢ်ဘၣ်ဖုး, ပှၤအဂၤ 600 လၢအဝဲသ့ၣ်တဖၣ်ထံၣ်ဝဲဒၣ်တၢ်မၤအသးဒ်ဘျီန့ၣ်, အဝဲသ့ၣ်တဖၣ်ပာ်ဒ့ၣ်ပာ်ကမၣ်စီၤဒၤဝံး, တၢ်ကကွံာ်သံဝဲဒၣ်, ဒီးအဝဲသ့ၣ်တဖၣ်အနီၢ်သးအတီၤဖုၣ်န့ၣ်, ဘၣ်ဆၣ်ပှၤအဂၤ 600 လၢအမ့ၢ်သုးဖိအံၤန့ၣ် အဝဲသ့ၣ်တဖၣ် အသးလီၤဘှါပာ်ဒ့ၣ်ပာ်ကမၣ်တၢ်လၢတၢ်အိၣ်သးသ့ၣ်တဖၣ်အံၤအဖီခိၣ်, မ့မ့ၢ်စီၤဒၤဝံးန့ၣ် လံာ်စီဆှံတဲဝဲဒၣ်, 1 ၡမူၤအ့လးအဆၢဒိၣ် 30 အဆၢဖိ 6 န့ၣ်တဲလဲၣ်, မ့မ့ၢ်စီၤဒၤဝံးပာ်ဆူၣ်အသးလၢယွၤအပူၤလီၤ. တနံၤညါအံၤ တၢ်အရ့ဒိၣ်ကတၢၢ်, တၢ်ကွၢ်ဆၢၣ်မဲာ်တခါအံၤအပူၤ နပာ်ဒ့ၣ်ပာ်ကမၣ်တၢ်အဃိတဝံၤဘၣ်. နမၤသံပှၤဂၤလံမ့ၢ်လံတဝံၤဘၣ်. တၢ်တခါလၢစီၤဒၤဝံးသ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်တဲမလဲၣ်, အဝဲဒၣ်ပာ်ဆူၣ်အသးလၢကစၢ်ယွၤအပူၤ လၢတၢ်အိၣ်သးတခါအံၤအဖီခိၣ်န့ၣ်လီၤ. ပမ့ၢ်ကွၢ်လၢခ့ခါအကျိာ်တဲ, ဒီးယွၤဟ့ၣ်ဂံၢ်ဟ့ၣ်ဘါအီၤဒီး ဟ့ၣ်အီၤတၢ်သးဒူလၢတၢ်ကွၢ်ဆၢၣ်မဲာ်အံၤအပူၤန့ၣ်လီၤ. အဃိတနံၤညါအံၤ တၢ်အိၣ်သးသ့ၣ်တဖၣ်အံၤအဖီခိၣ်န့ၣ်, စီၤဒၤဝံးအတၢ်ရ့ဒီးကစၢ်ယွၤ အဂံၢ်အဘါဆူၣ်အဖၢန့ၣ်လီၤ. တၢ်အိၣ်သးအဖီခိၣ်အံၤ စီၤဒၤဝံးအတၢ်ရ့ဒီးကစၢ်ယွၤအဂံၢ်အဘါတလီၤစၢ်ဘၣ်. တနံၤညါအံၤ ခီဖျိအဝဲဒၣ်အတၢ်ရ့လိာ်သးဒီးကစၢ်ယွၤအဆူၣ်အဃိန့ၣ် တပာ်ဒ့ၣ်ပာ်ကမၣ်မတၤမးဘၣ်. တအဲၣ်ဒိးမၤသံစ့ၢ်ကီးမတၤမးဘၣ်. မ့မ့ၢ်တခီအဝဲဒၣ်အတၢ်မနုၤလဲၣ်, ပာ်ဂံၢ်ပာ်ဘါဒၣ်ကစၢ်ယွၤထဲတဂၤဧိၤန့ၣ်လီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် တၢ်လၢပမၤလိန့ၣ် တၢ်အဒိၣ်ကတၢၢ်ဒ်မ့ၢ်ဝဲဒၣ် လံာ်စီဆှံလၢသိၣ်လိပဝဲသ့ၣ်တဖၣ်အံၤ, စီၤဒၤဝံးပာ်ဆူၣ်အသးလၢကစၢ်ယွၤအပူၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲ ဒၤနံးယ့လးအဆၢဒိၣ် 3, ဒၤနံးယ့လးအဆၢဒိၣ် 3 ပကထံၣ်ဘၣ်ဝဲဒၣ် စီၤမ့ၡး, စီၤၡၤဒြး, စီၤအဘ့းဒၤနကိၣ်တၢ်အိၣ်မူ, ဒီးဖဲလံာ်ယိၤဘးအဆၢဒိၣ် 13 အဆၢဖိ 15 ဒ်မ့ၢ်တၢ်တခါလၢတနံၤညါအံၤ ပတဲအီၤတထီၣ်ဘးဒံးကျါပာ်ဝဲဒၣ်တၢ်ဂ့ၢ်တခါ, လံာ်ယိၤဘးအဆၢဒိၣ် 13 အဆၢဖိ 15 န့ၣ် စီၤယိၤဘးအတၢ်ကတိၤ လၢတနံၤညါအံၤ ပကဘၣ်စိာ်မူက့ၤအီၤလၢပစိၤဆၢကတီၢ်ခဲအံၤန့ၣ်မ့ၢ်တၢ်မနုၤလဲၣ်, ကွၢ်ကွၢ်, ကမၤသံဒၣ်ဝဲယၤ ဘၣ်ဆၣ်ဒီးယကတံာ်သန့ၤယသးလၢအီၤလီၤ. မ့ၢ်နာ်သက့ဒ်န့ၣ် ယကတိၤတၢ်လၢယကျဲဧိၤကပိၤအဂ့ၢ်အကျိၤလၢအမဲာ်ညါလီၤ. ကစၢ်ယွၤကဒုးကွၢ်ဆၢၣ်မဲာ်ယၤတၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ယဲဒ်ယကသန့ၤဒၣ်ယသးလၢအီၤန့ၣ်လီၤ. အအံၤမ့ၢ်တၢ်ဂ့ၢ်တခါလၢတနံၤညါအံၤ မၤဂၢၢ်မၤကျၢၤက့ၤယတၢ်အိၣ်မူအသိးန့ၣ်, ယနၢ်ပၢၢ်သပှၢ်ကတၢၢ် လၢကမၤဂၢၢ်မၤကျၢၤက့ၤနၤဒီးယၤ လၢတၢ်ကွၢ်ဆၢၣ်မဲာ်ကိးခါဒဲးအဖီခိၣ်အံၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲလံာ်ဒၤနံးယ့လးအဆၢဒိၣ် 3 အဆၢဖိ 15 န့ၣ်, ဒၤနံးယ့လး 3 အဆၢဖိ 17 ဖဲန့ၣ် ပကထံၣ်ဘၣ်ဝဲဒၣ် စီၤမ့ၡး, စီၤၡၤဒြး, စီၤအဘ့းဒၤနကိၣ် တၢ်ဂ့ၢ်တခါအံၤ ပနၢ်ဟူပူၤကိးဂၤဒဲးလီၤ. ဘၣ်ဆၣ် ဘၣ်မနုၤအဃိတနံၤညါအံၤ ဖဲပဘၣ်ကွၢ်ဆၢၣ်မဲာ်တၢ်န့ၣ် တဟဲထီၣ်ဝဲဒၣ်လၢပပူၤ, ဒီးပဝဲသ့ၣ်တဖၣ် ပသးပ့ၤနီၣ်က့ၤအီၤလဲၣ်. ဖဲစီၤပၤမၢဝဲဒၣ် တၢ်ဒ့တၢ်အူသီၣ်ထီၣ်ဝဲဒၣ်အဆၢကတီၢ်န့ၣ်, ပှၤကိးဂၤဒဲး ကဘၣ်တီၤလီၤဝဲဒၣ်လၢတၢ်ဂီၤတဒုအံၤအမဲာ်ညါလီၤ. အံၣ်အီစ့ၢ်ယၤ, ပှၤတတီၤလီၤအိၣ်ဒၣ်သၢဂၤလီၤ. လီၤကမၢကမၣ်နီၤ, ထံကီၢ်ဒီတဘ့ၣ်န့ၣ် ပှၤတတီၤလီၤအိၣ်ဒၣ်သၢဂၤလီၤ. မ့မ့ၢ်စီၤဒၤနံးယ့လးအိၣ်လၢစီၤပၤကပၤန့ၣ် အဝဲတလိၣ်ဘၣ် ပှၤတကွၢ်ဘၣ်. ဘၣ်ဆၣ်တနံၤညါအံၤန့ၣ် ယဆိကမိၣ်ဒံး, ဟဲသုသၢဂၤမး အိၣ်အဆင်ပြေပြေဒီးပှၤဂၤဒ်သိးပှၤန့ၣ်ဝံၤလီၤ. တနံၤညါအံၤဝဲပအဲၣ်ဒိးဟးမၤအဆင်ပြေ, ပအဲၣ်ဒိးဟးမၤအဆင်ပြေ, ဟဲ အလိုက်ထိုက်နေ ပေးလိုက်ပြီးရော. ပဝဲသ့ၣ်တဖၣ်ပလဲၤထီၣ်ကၠိခဲအံၤပသ့ၣ်ညါ, ဖိသၣ်သ့ၣ်တဖၣ်ဘၣ်ထီၣ်ကၠိန့ၣ်, ကၠိတနီၤနီၤန့ၣ် အဝဲသ့ၣ်တဖၣ် ဘၣ်တၢ် train အီၤ လၢတၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်လီၤ. အဃိပှၤခရံာ်ဖိဖိပၢ်တနီၤနီၤကလဲၤလီၤ ယီၢ်ကါကါ ယီၢ်ကါကါ ကအိၣ်ဝဲဒၣ်ဒ်န့ၣ်ပီန့ၣ်လီၤ. အဃိတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်, ကစၢ်ယွၤအကလုၢ်ကထါတဲတၢ်မနုၤလဲၣ်, သ့ၣ်နီၣ်ထီၣ်မုၢ်အိၣ်ဘှံးနံၤလၢနကပာ်စီဆှံအီၤတက့ၢ်. ယလဲၤလၢဝ့ၢ်တကူၣ်သီသီအခါ, ယဘၣ်ထဲယအီၣ်မ့ၤယကသံအီၤ, သရၣ်သမါကျါစံၣ်တဲၤတဲလီၤတၢ်, စံၣ်တဲၤတဲလီၤတၢ်လၢမုၢ်ဆါခီအါယၤပၢ်ယၤ, ဝံၤဘျီလဲၤနုာ်လၢဆၣ်အီၣ်မ့ၤဟံၣ် ပဝဲပအိၣ်ပတထံၣ်ပူၤနီတဘျီ, မ့ၢ်တၢ်တခါအံၤမ့ၢ်ဂ့ၤအီၤတဂ့ၤအီၤ ဒီးနဖဲသးဝံၤဒီးပှၤအီၣ်ဒီး အိၣ်အဝဲသ့ၣ်အီၣ်မးတသံန့ၣ် ယဲနာ်က့ယအီၣ်, ဆိဒီးယဆိကမိၣ်တၢ်တခါန့ၣ် တမ့ၢ်တၢ်တခါလၢအကပာ်ဖျါထီၣ်ကစၢ်ယွၤအလၤကပီၤဘၣ်. ဘၣ်ဆၣ်ပှၤတနီၤနီၤဒ်ဟံးန့ၢ်ဝဲဒၣ် တၢ်အဂ့ၢ်လၢ မုၢ်အိၣ်ဘှံးနံၤန့ၣ် ပမၤဂ့ၤတၢ်ဂ့ၤလီၤ မ့ၢ်မၢဧိၤ. ဘၣ်ဆၣ်တနံၤညါအံၤတၢ်တခါ လၢလံာ်စီဆှံပူၤပာ်ဖျါဝဲဒၣ် ဖဲန့ၣ် အဝဲသ့ၣ်တဖၣ်တအိၣ်မူအဆင်ပြေဘၣ်, တအိၣ်မူအဆင်ပြေဒီးပှၤဂၤဘၣ် လၢတၢ်စူၢ်တၢ်နာ်န့ၣ်, ပှၤအါဂၤတီၤလီၤကဒွံကျိာ် မးတသ့ၣ်ညါဘၣ်. ပှၤဖျါတ့ၢ်သၢဂၤရှဲရှဲဖိလီၤ. လၢတၢ်မနုၤလဲၣ်, တတီၤလီၤဝဲဒၣ်လၢ တၢ်ဂီၤအမဲာ်ညါဘၣ်. အဃိန့ၣ် ပကထံၣ်ဘၣ်ခီဖျိအဝဲသ့ၣ်တတီၤလီၤအဃိန့ၣ် ပှၤအါဂၤတကွၢ်လၢၤတၢ်ဂီၤဘၣ်. ပှၤအါဂၤကွၢ်က့ၤပှၤသၢဂၤအံၤ မ့ၢ်ကဘၣ်တၢ်စံၣ်ညီၣ်ဒ်လဲၣ်. တနံၤညါအံၤ ကစၢ်ယွၤလၢနဘါအီၤန့ၣ် အဲၣ်ဒိးသ့ၣ်ညါဝဲဒၣ် လၢအဝဲဒၣ်နပူၤန့ၣ် မ့ၢ်နဟ့ၣ်အီၤတၢ်လီၢ်ထဲလဲၣ်. အဃိတနံၤညါအံၤ Valentine Day, Saint Valentine န့ၣ် အါတက့ၢ်ဒ်အဝဲအတၢ်အဲၣ်ဒ်ပှၤပာ်ပနီၣ်အီၤဒိၣ်မး, ဒီးနမ့ၢ်ကွၢ်လၢယိၤဟၣ်ခိၣ် 3 အဆၢဖိ 16 န့ၣ် နမ့ၢ်စံၣ်လီၤလံာ်မဲာ်ဖျၢၣ် ဟဲထီၣ်စဲဃဲၤ Valentine န့ၣ် မ့ၢ်စဲဃဲၤလီၤ. အဃိသတးန့ၣ် တနံၤညါအံၤ တၢ်အဲၣ် ဒ်မ့ၢ်ဒၣ် Saint Valentine ဒ်အဝဲဒၣ် မ့ၢ်ပှၤလၢညိကွံာ်တၢ်ခဲလၢာ်ဒီးအဲၣ်ဝဲဒၣ်န့ၣ်လီၤ. ဘၣ်ဆၣ်တနံၤညါအံၤ Valentine, Saint Valentine အဖီခိၣ်အိၣ်ဝဲဒၣ်တၢ်အဲၣ်တခါ ကိးဝဲဒၣ်လၢ Agape မ့ၢ်ဒၣ် တၢ်အဲၣ်လၢနထိၣ်သတြီၤဒီးမတၤမးတသ့ဘၣ်. တနံၤညါအံၤလၢကစၢ်ယွၤဟ့ၣ်ပှၤအံၤန့ၣ် မ့ၢ်ပဟ့ၣ်က့ၤအီၤထဲလဲၣ်. အဃိအံၤတဲထီဘိလီၤ. ပဝဲဒ်ပှၤပသုကွၢ်ဝဲနနာ်ကစၢ်ယွၤနာ်, ဘၣ်ဆၣ်တနံၤညါအံၤ ကစၢ်ယွၤနာ်နၤ ဘူးကစီဒီဧါ, မ့ၢ်တၢ်တခါလၢနကစံးဆၢအီၤဒ်လဲၣ်. အဝဲသ့ၣ်သၢဂၤဖဲပှၤဖီၣ်အီၤ ဒီးပမ့ၢ်တဲလၢအဖုၣ်န့ၣ် စီၤပၤတဲဝဲဒၣ်, သုသၢဂၤအံၤန့ၣ် ဘၣ်မနုၤအဃိ သုတတီၤလီၤလၢတၢ်ဂီၤအမဲာ်ညါလဲၣ်. ဖဲန့ၣ်ပကထံၣ်ဘၣ်ဝဲဒၣ် တၢ်ကတိၤလၢအဝဲသ့ၣ်စံးဝဲဒၣ်န့ၣ် 17 န့ၣ်တဲလဲၣ်, စီၤမ့ၡး, စီၤၡဒြး, စီၤအဘ့းဒၤနကိၣ် စံးဆၢစီၤပၤနဘူၤကၤန့စၢ်, ဒီးစံးဝဲဒၣ်, ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤ လၢမ့ၣ်အူက့ၤအဖးကပူၤပူၤသ့, ဒီးကမၤပူၤဖျဲးပှၤလၢနစုပူၤလီၤ. အိၣ်လၢစီၤပၤအမဲာ်ညါလံ, တၢ်ကလဲၤမၤပူၤဖျဲး သ့ၣ်ညါဝဲဒၣ်. အဃိတနံၤညါအံၤန့ၣ် အဝဲသ့ၣ်တဖၣ် စီၤပၤမ့ၢ်တ့ၢ်လီၤလၢမ့ၣ်အူပူၤလံ ဘၣ်ဆၣ် အဝဲသ့ၣ်အိၣ်ဒၣ်လၢမ့ၣ်အူပူၤလီၤ, တအိၣ်လၢမ့ၣ်အူအကျါဘၣ်. တနံၤညါအံၤ နအိၣ်လၢတၢ်ကွၢ်ဆၢၣ်မဲာ်အပူၤဒံးလီၤ. တမ့ၢ်နအိၣ်လၢတၢ်ကွၢ်ဆၢၣ်မဲာ်အဖီလာ်ဒံးဘၣ်. အအံၤမ့ၢ်တၢ်တခါ လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဘၣ်ပာ်သူၣ်ပာ်သးန့ၣ်လီၤ. အဃိသတးန့ၣ် စီၤပၤန့ၣ် ခီဖျိလၢအဝဲသ့ၣ်တၢ်ကတိၤအဃိ သးဒိၣ်ပသ့တၢ်ဘျီ မၤကိၢ်ဒီးမ့ၣ်အူနွံဆး မ့ၣ်အူယိယိဖိဒၣ်လဲာ်ပှၤသံ, အခ့ထးမၤဒၣ်နွံဆးန့ၣ် ပှၤမၤကဲၤမ့ၣ်အူဒၣ်လဲာ် မ့ၣ်အူပျ့ၤဘၣ်အီၤမး, သံ. အဃိသတးန့ၣ် တနံၤညါအံၤ အဝဲသ့ၣ်ကမူစ့ၢ်ယၤဒုး နမ့ၢ်ဆိကမိၣ်လၢ ပှၤကညီအမဲာ်ဒုးတအိၣ်ဘၣ်န့ၣ်, ဘၣ်ဆၣ်တနံၤညါအံၤ လံာ်စီဆှံပူၤန့ၣ် အိၣ်ဝဲဒၣ်တခါ လၢကစၢ်ယွၤအမံၤလၢအမ့ၢ်ဒၣ် မးသဲ 1:23 န့ၣ် လၢအမ့ၢ် အ့ဘ့န့စၢ် လၢအမ့ၢ်ဒၣ် အ့မၤနူၤလး, Emmanuel, ကစၢ်ယွၤလၢအအိၣ်ဒီးပှၤ, ကစၢ်ယွၤလၢအအိၣ်ဒီးပှၤန့ၣ်, တနံၤညါအံၤ ပဝဲသ့ၣ်တဖၣ် ပကထံၣ်ဒၣ် ပဆ့ၣ်နီၤတဂၤတဂၤန့ၣ်လီၤ. ဘၣ်ဆၣ်ပမ့ၢ်ကွၢ်လၢလံာ်ယိၤဟၣ် 16 အဆၢဖိ 32 န့ၣ်, သုထံၣ်ဒၣ်ယၤတဂၤလီၤ. ဘၣ်ဆၣ်ယအိၣ်ဒီးယပၢ်န့ၣ်လီၤန့ၣ် ကစၢ်ခရံာ်တဲဝဲဒၣ်အသိးန့ၣ်, ပမ့ၢ်ကွၢ်ထါစံးထီၣ်ပတြၢၤ 91 တဲ, ဒ်သိးသုခီၣ်တလီၤတလံၣ်အဂီၢ်န့ၣ် ကစၢ်ယွၤပျၢ်လီၤန့ၢ်ပှၤကလူးသ့ၣ်တဖၣ် လၢကဆှၢပှၤန့ၣ်လီၤ. အဃိန့ၣ်တနံၤညါအံၤန့ၣ် အဝဲသ့ၣ်တဖၣ် တဘါဝဲတၢ်ဂီၤအံၤအဃိန့ၣ် ကဘၣ်တၢ်တ့ၢ်လီၤအီၤဆူ မ့ၣ်အူပူၤန့ၣ်လီၤ. ပှၤမးတဘ့ၣ်လီၤနီၢ်စါအီကံဘၣ်. ဆိုတော့န့ၣ် တနံၤညါအံၤန့ၣ် တၢ်ဘူၣ်တၢ်ဘါတခါအံၤန့ၣ် မ့ၢ်တၢ်တခါလၢထိၣ်သတြီၤကွၢ်ဝဲဒၣ် နပျံၤကစၢ်ယွၤအါမ့ၢ်နပျံၤမ့ၣ်အူအါလဲၣ်. ထိၣ်သတြီၤကွၢ်ဝဲဒၣ် ပှၤအါဂၤပျံၤမ့ၣ်အူအဃိ အဆင်ပြေအောင် တီၤလီၤဝဲဒၣ်လၢတၢ်ဂီၤတခါအံၤအမဲာ်ညါအဃိ ပီၢ်ဖဲန့ၣ်အကျါန့ၣ် ကပာ်ပီၢ် ကပာ်ဝဲဒၣ်ပီၢ်န့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်တၢ်ကွဲးတခါ လၢကီၢ် Vietnam န့ၣ် ဖဲဒုတိယကမ္ဘာစစ်အခါန့ၣ် တဲဝဲဒၣ် ပှၤခရံာ်ဖိတၢ်ဘါကၠိတဖျၢၣ်န့ၣ် သုးခိၣ်ဖးဒိၣ်တဂၤဆဲးလီၤဝဲဒၣ် phone တဲဝဲဒၣ် ယနၢ်ဟူတၢ်ကစီၣ်လီၤတံၢ်လီၤဆဲးတခါန့ၣ်လီၤ. ဒုၣ်ဒါတဖုန့ၣ် မၤဘၣ်ထွဲသးဒီး လၢပဝဲကီၢ် Vietnam ပူၤန့ၣ် ပှၤခရံာ်ဖိသ့ၣ်တဖၣ်အဃိသတးန့ၣ် တနံၤညါအံၤ ယအဲၣ်ဒိးဟဲသံကွၢ် ယအဲၣ်ဒိးဟဲကွၢ်သုတၢ်အိၣ်ဖှိၣ်န့ၣ်လီၤ. သုတၢ်အိၣ်ဖှိၣ်ဖိအဂၤထဲလဲၣ် အဂၤ 100 အဂၤ 100 ယဟဲထံၣ်အီၤဒ်လဲၣ်ကသ့လဲၣ် လၢတၢ်အီၣ်ဘူၣ်ဆၢကတီၢ် မ့ၢ်ပှၤခရံာ်ဖိန့ၣ် စိာ်လီၤလၢတၢ်အီၣ်ဘူၣ်ဆၢကတီၢ်လီၤ. ဖဲန့ၣ်န့ၣ် တုၤတၢ်ဆၢကတီၢ်ဘၣ်သုးခိၣ်ဖးဒိၣ်တဂၤဟဲ သုးခိၣ်ဖးဒိၣ်တဂၤဟဲဘျီန့ၣ် တချုးလၢတၢ်ဘါစးထီၣ်န့ၣ် သရၣ်န့ၣ်တဲဒၣ် ပဟ့ၣ်တၢ်ဆၢကတီၢ်လၢသုးခိၣ်ဖးဒိၣ်လီၤ. ဖဲန့ၣ်သုးခိၣ်တဂၤတဲဒၣ်ရှဲရှဲဖိ တၢ်လၢသုးခိၣ်ကတိၤတၢ်တဲာ်လီၤ. ယအဲၣ်ဒိးတဲသု, ဒုၣ်ဒါတဲဝဲဒၣ် သးမၤဘၣ်ထွဲဒီးသးသးဒီး ပှၤခရံာ်ဖိသ့ၣ်တဖၣ်လၢပထံပကီၢ်ပူၤအဃိသတးန့ၣ် ပှၤလၢပာ်လီၤသးလၢတမ့ၢ်ခရံာ်ဖိဟးထီၣ်, ယတအဲၣ်ဒိးမၤကီမၤခဲသုနီတဂၤဘၣ်. ပှၤလၢပာ်လီၤသးလၢခရံာ်ဖိတမ့ၢ်ဘၣ်န့ၣ် ဟးထီၣ်, မတၤမးတဟးထီၣ်ဘၣ်န့ၣ်, ဘၣ်ဆၣ်တဲဒၣ်ကိးနၣ်ယံာ်ဝဲန့ၣ် ပှၤဟးထီၣ်တဂၤဖိ, လၢခံပှၤဟးထီၣ်တဂၤဖိ, လၢခံပှၤဟးထီၣ်ဝဲဒၣ် 93 ဂၤ, လၢတၢ်အိၣ်ဖှိၣ်ပူၤအိၣ်တ့ၢ်ဒၣ် တၢ်အိၣ်ဖှိၣ်ဖိနွံဂၤဒီးတၢ်အိၣ်ဖှိၣ်သရၣ်လီၤ. ဒီးသုးခိၣ်ဖးဒိၣ်တဂၤ ဟဲက့ၤထီၣ်ဒၣ်အသီတဘျီ တဲတၢ်အိၣ်ဖှိၣ်သရၣ် စးထီၣ်တၢ်ဘါ, ပကဘါသကိးယွၤ, တၢ်အိၣ်ဖှိၣ်သရၣ်တဂၤကမၢကမၣ်, ဖဲန့ၣ်တဲဘၣ်မနုၤအဃိ နသးကဘါယွၤခဲလဲၣ်. တဲဝဲဒၣ် ယအဲၣ်ဒိးသ့ၣ်ညါဝဲဒၣ် လၢနတၢ်အိၣ်ဖှိၣ်ပူၤ ပှၤခရံာ်ဖိအစ့အိၣ်ပှဲၤဂၤလဲၣ် ယအဲၣ်ဒိးသ့ၣ်ညါလီၤ. မ့မ့ၢ်ပှၤ 93 ဂၤဒ်န့ၣ် အဝဲသ့ၣ်တဖၣ် လၢဒုၣ်ဒါအဃိ ဘၣ်ယိၣ်ဝဲထဲကဘၣ်ကီဘၣ်ခဲ, လၢဒုၣ်ဒါအဃိ ဘၣ်ယိၣ်ဝဲထဲကဘၣ်နးဘၣ်ဖှီၣ်အဃိ မ့ၢ်ဘၣ်ညိကွံာ်ခရံာ်ညိကွံာ်လံတမ့ၢ်, မ့ၢ်ဘၣ်ညိကွံာ်တၢ်အိၣ်ဖှိၣ်ညိကွံာ်လံတမ့ၢ်, အိၣ်တ့ၢ်ဒၣ်ပှၤနွံဂၤ အန့ၣ်မးပှၤခရံာ်ဖိအစ့, အဃိပကဘါသကိးယွၤတနံၤအံၤထဲပှၤခရံာ်ဖိအစ့သ့ၣ်တဖၣ်. အဃိတနံၤညါအံၤန့ၣ် ပှၤအစ့လၢခရံာ်ဖိအိၣ်ဒၣ်သၢဂၤလၢလံာ်ဒၤနံးယ့လး အဆၢဒိၣ် 3 ပူၤန့ၣ်လီၤ. အဃိန့ၣ်တနံၤညါအံၤန့ၣ် ဖဲပှၤကတ့ၢ်လီၤအလီၢ်န့ၣ် ပကထံၣ်ဘၣ်ဝဲဒၣ် ပှၤတ့ၢ်လီၤကစၢ်ယွၤအစိကမီၤလၢအမၤတၢ်န့ၣ် မၤတၢ်လၢအဆၢကတီၢ်အဆၢကတီၢ်လီၤ. ပှၤတ့ၢ်လီၤ ပှၤလၢအတ့ၢ်လီၤတၢ်မ့ၣ်အူပျ့ၤဘၣ်အီၤသံဘၣ်ဆၣ်, ပှၤလၢအလီၤလၢမ့ၣ်အူကျါသၢဂၤတသံဘၣ်. တသံဘၣ်အပျ့ၤန့ၣ် စီၤပၤစံးဝဲဒၣ်ဒ်လဲၣ်, ယတ့ၢ်လီၤပှၤသၢဂၤလီၤတမ့ၢ်ဧါ. အက့ယထံၣ်ပှၤလွံၢ်ဂၤ, ပှၤလွံၢ်ဂၤတဂၤန့ၣ်မတၤလဲၣ်. တနံၤညါအံၤမ့ၢ်ဝဲဒၣ် ကစၢ်ယွၤလၢနသန့ၤနသးလၢအီၤ လၢအတဲဒၣ် ပာ်ဆူၣ်နသး, ပာ်ဆူၣ်နသးန့ၣ် မ့ၢ်လၢအဝဲဒၣ်အိၣ်ဒီးနၤလၢမတၤမးတအိၣ်ဒီးနၤအဆၢကတီၢ်အဃိ တနံၤညါအံၤ ပှၤလွံၢ်ဂၤတဂၤ ဟဲဖျါထီၣ်ဒၣ်လီၤလၢ နတၢ်သးတီဒီးအီၤလၢနပာ်ဆူၣ်နသးလၢတၢ်ကွၢ်ဆၢၣ်မဲာ်အဖီခိၣ်န့ၣ်လီၤ. ပှၤလွံၢ်ဂၤတဂၤ မ့ၢ်ကစၢ်ယွၤလၢအအိၣ်ဒီးလၢမ့ၣ်အူကျါအဃိန့ၣ် တနံၤညါအံၤ ပှၤက့ၤထံၣ်ထီၣ်ကွၢ်အီၤ, မ့ၣ်အူဝဲပဆိကဲမ့ၣ်အူ ပကဲထီၣ် gas မံက့ၤ ပစုအဆူၣ်တခါအံၤ နဃိကိးဘိဒဲးလီၤ. ဘၣ်ဆၣ်ပှၤထံၣ်ထီၣ်ပှၤကွၢ်အခိၣ်သူတဘိမးမ့ၣ်အူတအိၣ်ဘၣ်. အဃိတနံၤညါအံၤတၢ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် ပအိၣ်လၢ ဒ်သိးစီၤမ့ၡး စီၤၡဒြး စီၤအဘ့းနၤ အဝဲသ့ၣ်အိၣ်လၢမ့ၣ်အူအပူၤလီၤ. ဘၣ်ဆၣ် တမ့ၢ်အိၣ်လၢမ့ၣ်အူအကျါဘၣ်. အဂ့ၢ်ဒ်လဲၣ်, အိၣ်ဝဲလၢကစၢ်ယွၤအတၢ်ဒီသဒၢအီၤအပူၤန့ၣ် ပထံၣ်ဘၣ်ဝဲဒၣ် လၢအဝဲသ့ၣ်အဃိ ထံဖိကီၢ်ဖိဒီတဘ့ၣ်ထံၣ်က့ၤကစၢ်ယွၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် တၢ်ဂ့ၢ်တၢတခါ ပာ်ဆူၣ်နသး, နကစၢ်ယွၤအိၣ်ဒီးနၤလၢမတၤမးတအိၣ်ဒီးနၤ, မတၤမးမၤစၢၤနၤတသ့, ဖဲနတၢ်မုၢ်လၢ်လၢာ်အဆၢကတီၢ်ဒၣ်လဲာ် အဝဲဒၣ်မ့ၢ်ပှၤလွံၢ်ဂၤတဂၤ လၢနကပာ်လၢပှၤသၢဂၤအံၤအဂီၢ်အသိးန့ၣ်, တနံၤညါအံၤ ကစၢ်ယွၤအတၢ်အိၣ်ဒီးနၤန့ၣ် နကထံၣ်ဘၣ်အီၤလၢဆၢကတီၢ်လၢနသးတီဒီးဆၢကတီၢ်န့ၣ်လီၤ. ခံခါတခါ, ဖဲ 1 ၡမူၤအ့လးမုၢ်က ပမ့ၢ်ကွၢ်ဒၣ် အဝဲဒၣ် 30 အဆၢဖိ 9 ဖဲန့ၣ် အဆၢဖိ 8 ဖဲန့ၣ်, ဒီးစီၤဒၤဝံးသံကွၢ်တၢ်လၢယွၤ တၢ်ဆၢကတီၢ်လၢပှၤအါဂၤဆီၣ်တံၢ်ယၤတန့ၢ်ဆၢကတီၢ်, ပှၤသးကမၤသံအီၤဆၢကတီၢ်န့ၣ် တၢ်တၢတခါဒ်အဝဲဒၣ်ပာ်ဆူၣ်သးလၢကစၢ်ယွၤအပူၤ, ခံခါတခါ လၢအဝဲဒၣ်မၤဝဲဒၣ်တၢ်မနုၤလဲၣ်, ဘါထုကဖၣ်သံကွၢ်တၢ်လၢကစၢ်ယွၤန့ၣ်လီၤ. အဃိတနံၤညါအံၤတၢ်ထုကဖၣ်ပာ်ကတီၢ်တဂ့ၤ လၢတၢ်ကွၢ်ဆၢၣ်မဲာ်အပူၤ တၢ်ထုကဖၣ်ဒ်ပာ်ကတီၢ်တဂ့ၤ. အဂ့ၢ်ဒ်လဲၣ် တနံၤညါအံၤတၢ်ထုကဖၣ်န့ၣ် မ့ၢ်တၢ်တခါလၢအဒိၣ်န့ၢ်ဒံးတနံၤညါအံၤတၢ်ကွၢ်ဆၢၣ်မဲာ်ခဲလၢာ်အဖီခိၣ်န့ၣ် ပကထံၣ်ဘၣ်ဝဲဒၣ် ဖဲလံာ်မၤတၢ်အဆၢဒိၣ် 12 ဖဲစီၤပၤဟ့ရိာ် အဝဲဒၣ်ဖီၣ်ဝဲဒၣ်စီၤပ့းတရူး ဒီးဆိကမိၣ်ဝဲဒၣ် ပှၤယူဒၤဖိတၢ်သိၣ်တၢ်ဘူၣ်မ့ၢ်ဝံၤဒီး အဝဲဒၣ်ကမၤသံဝဲလီၤ. အဂ့ၢ်ဒ်လဲၣ် ဖဲအဝဲဒၣ်မၤသံဝဲဒၣ်စီၤယၤကိာ်အခါန့ၣ် ပှၤတၢ်ဘူၣ်တၢ်ဘါခိၣ်နၢ်သ့သဘီကၢ်, အဃိသတးမ့ၢ်မၤသံစီၤပ့းတရူးဝံၤလံ. ဘၣ်ဆၣ်တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ် ပတအိၣ်ဒီးစုကဝဲၤဘၣ်. ပတအိၣ်စ့ၢ်ကီးဒီး တၢ်လၢပမၤဆါက့ၤဝဲဒၣ်စီၤပၤသ့ၣ်တဖၣ်မ့ၢ်သ့ဘၣ်ဆၣ်, တနံၤညါအံၤပအိၣ်ဒီးတၢ်ဆိကမိၣ်တခါ လၢအမ့ၢ်ဒၣ်တၢ်ထုကဖၣ်န့ၣ်လီၤ. အဃိပမ့ၢ်ကွၢ်စီၤပ့းတရူးန့ၣ် ဘၣ်တၢ်ပၢၤဃာ်လၢသုးဖိ 16 ဂၤ တကးဒံးဘၣ် ဘၣ်တၢ်ပျၢ်ဃာ်လၢ ဘၣ်တၢ်ဆှၢဃာ်လၢထးတလိၤဘၣ်န့ၣ် ကွၢ်စီၤပ့းတရူးတမ့ၢ်ပလၢကတၢၢ်အိၣ်ထံန့ၣ်ဘၣ်. ဒီးတၢ်ပၢနုာ်ဃာ်လၢဃိာ်ပူၤ မးလၢအကထြၢတတီၤန့ၣ်လီၤ. ဘၣ်ဆၣ်တနံၤညါအံၤ သုးဖိလၢအလီၤပျံၤကတၢၢ်လၢဟီၣ်ခိၣ်ချၢ, ထးလၢအမးကတၢၢ်လၢဟီၣ်ခိၣ်ချၢ, ဃိာ်လၢအကျၢၤကတၢၢ်လၢဟီၣ်ခိၣ်ချၢန့ၣ်, တနံၤညါအံၤတၢ်လၢအမၤလီၤပှီၢ်အီၤသ့ မ့ၢ်ဒၣ် ပျဲၢ်အဘီၣ်သ့ၣ်တဖၣ်ပာ်ဖှိၣ်သးဒီးဘါထုကဖၣ်. မ့ၢ်ကွၢ်ဒၣ်ဖဲမၤတၢ်အဆၢဒိၣ် 12 အဆၢဖိ 5 န့ၣ်တဲလဲၣ်, တၢ်အိၣ်ဖှိၣ်ဘါထုကဖၣ်တၢ်လၢကစၢ်ယွၤသပှၢ်ပှၢ်လီၤ. တနံၤညါအံၤပဝဲလၢမ့ၢ်တၢ်အိၣ်ဖှိၣ်သ့ၣ်တဖၣ်, တနံၤညါအံၤပမူပဒါအါထီၣ်လၢတၢ်မနုၤလဲၣ်, ပဘၣ်ဘါထုကဖၣ်သပှၢ်ပှၢ် လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဂီၢ်လီၤ. အဝဲဘါထုကဖၣ်, နဘါထုကဖၣ်လၢနဟံၣ်လီၤ. ဘၣ်ဆၣ်ကစၢ်ယွၤမၤတၢ်လၢပှၤဘၣ်ကီဘၣ်ခဲအဂီၢ် နဘါထုကဖၣ်လၢနဟံၣ်လီၤ. ကစၢ်ယွၤအုၣ်က့ၤခီၣ်က့ၤပှၤလၢသုးဖိအကျါ, နဘါထုကဖၣ်လၢနဟံၣ်လီၤ. ထးလၢအမးထီၣ်တဲာ် တဘၣ်ဃးလိာ်သးဘၣ်နီၤ. ဘၣ်ဆၣ်တနံၤအံၤနဘါထုကဖၣ်, ဘၣ်ဆၣ်နမၤဘါထုကဖၣ်လဲၣ်. လံာ်ယၤကိာ်အဆၢဒိၣ် 1 အဆၢဖိ 5 တဲလဲၣ်, ပှၤတဂၤဂၤန့ၢ်တၢ်ကူၣ်ဘၣ်ကူၣ်သ့အလီၢ်မ့ၢ်ဒီး မ်ဃ့တၢ်လၢယွၤလၢတဒုၣ်ဒွဲၣ်ဘၣ်မတၤမၤဘၣ်ဒီးဟ့ၣ်လီၤတၢ်လၢပှၤလၢအဃ့ထီၣ်ကိးဂၤဒဲး, မ်ကဘၣ်ဃ့တၢ်လၢတၢ်နာ်အတၢ်ဂၢၢ်တၢ်ကျၢၤန့ၣ်လီၤ. အအံၤမ့ၢ်တၢ်တခါလၢလံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး. အဃိန့ၣ် တနံၤညါအံၤ ပကထံၣ်ဘၣ်ဝဲဒၣ် ဖဲအပျဲၢ်အဘီၣ်သ့ၣ်တဖၣ်ဘါထုကဖၣ်န့ၣ် ပကထံၣ်ဘၣ်ဒၣ် လၢတၢ်ဆိကမိၣ်နၢ်ပၢၢ်တသ့အပူၤန့ၣ် ကစၢ်ယွၤပျၢ်လီၤဒၣ်အကလူး လဲၤပိာ်ဒၣ်စီၤပ့းတရူးအကပၤ ဂဲၤဆၢထၢၣ် စီၤပ့းတရူးဟဲက့ၤဝဲဒၣ် တၢ်အနီၣ်ဘျးတၢ်မနုၤမးတအိၣ်ဘၣ်အဃိ တနံၤအံၤတၢ်လၢအမၤဘျ့ မၤဆှီ မၤထူၣ်ဖျဲး မၤဘၣ်လီၢ်ဘၣ်စးက့ၤ တနံၤညါအံၤပတၢ်မုၢ်လၢ်လၢအလၢာ်အံၤန့ၣ် ဘါထုကဖၣ်စ့ၢ်ကီး. နဘါထုကဖၣ်အဃိန့ၣ် တၢ်ဆံးလီၤစှၤလီၤတမၤအသးနီတခါဘၣ်. စီၤပၤဃံးစကံယၤ ပှၤတဲအီၤ 2 စီၤပၤအဆၢဒိၣ် 20 န့ၣ် ဝံယၡါယၤ ဝံယၡါယၤ ဟဲတဲအီၤ မၢလီၤတ့ၢ်နံၤဟံၣ်ဖိဃီဖိအီၤ နကသံလီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် အဝဲဒၣ်ဖဲဝံတဲအီၤဝံၤန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ် လံာ်စီဆှံတဲဒၣ် ဒီးကွၢ်ထီၣ်အမဲာ်ဆူတၢ်ဒူၣ် ဒီးဘါထုကဖၣ်. 2 စီၤပၤအဆၢဒိၣ် 20 အဆၢဖိ 2 ဖဲန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်ဘါထုကဖၣ်ဝဲဒၣ် ဒီးကစၢ်ယွၤ လၢအမ့ၢ်ဒၣ် ကစၢ်ယွၤလၢအစံးဆၢတၢ်ထုကဖၣ်အံၤန့ၣ် မ့ၢ်ကစၢ်ယွၤတဂၤလၢ အအိၣ်ဝဲဒၣ်လၢ တၢ်ခဲလၢာ်အဖီခိၣ်န့ၣ် ပကထံၣ်ဘၣ်ဝဲဒၣ်နီၤ. အန့ၣ်အဃိသတးန့ၣ် တနံၤညါအံၤန့ၣ် ဝံ လၢအမ့ၢ်ဒၣ် ဝံအတၢ်ကတိၤန့ၣ် တလၢထီၣ်ပှဲၤထီၣ်တအိၣ်နီတဘျီဘၣ်. ဘၣ်ဆၣ်တနံၤညါအံၤစီၤပၤဃံးစကံယၤဘါထုကဖၣ်နီၢ်ကီၢ်န့ၣ် တနံၤညါအံၤ ကစၢ်ယွၤမၤထီထီၣ်န့ၢ်အနံၣ်အလါသ့ဝဲဒၣ်န့ၣ်လီၤ. ဒ်န့ၣ်အသိးမိၢ်နီၢ်ဃါနၤ ဘါထုကဖၣ်လီၤ. အဝဲဒၣ်ဘါထုကဖၣ် ပှၤလုၢ်တၢ်အဒိၣ်ဒၣ်လဲာ်နၢ်တပၢၢ်ဘၣ်. ဘၣ်ဆၣ်တနံၤညါအံၤ ပှၤကညီမံနၢ်တပၢၢ်ဆိ လိၣ်လီၤကစၢ်ယွၤ မံနၢ်ပၢၢ်နတၢ်ထုကဖၣ်န့ၣ် အဝဲဒၣ်ဟဲက့ၤထီၣ်လၢအမဲာ်လီၤဆီန့ၣ်လီၤ. ဟဲက့ၤထီၣ်လၢအမဲာ်လီၤဆီန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် စီၤဒၤဝံးသိၣ်လိပှၤ အဝဲဒၣ်ဒီးအပှၤအဂၤ 600 န့ၣ် ဘါထုကဖၣ်ဘျီကစၢ်တဲလဲၤလူၤပိာ်ထွဲအခံ ဖဲန့ၣ်အဝဲဒၣ်လဲၤလူၤတုၤလၢထံကျိအကၢၢ်နံၤန့ၣ် ပှၤအဂၤ 200 တဲယလဲၤတကဲလၢၤဘၣ်, အိၣ်တ့ၢ်လၢထံကျိလံၤတပၤ, ပှၤပိာ်တၢ်အခံအဂၤ 400 လီၤ. ဒီးတုၤကစၢ်ယွၤမၤတၢ်န့ၣ် ပမ့ၢ်ကွၢ်ဒၣ်ဖဲ 1 ၡမူၤအ့လးအဆၢဒိၣ် 30 အဆၢဖိ 19 န့ၣ်တဲလဲၣ်, အဝဲသ့ၣ်က့ၤချုးန့ၢ်ဝဲဒၣ်ဒုၣ်ဒါသ့ၣ်တဖၣ်ခဲလၢာ်ခဲဆ့ဒီး မၤနၢၤကွံာ်ဒၣ်ခဲလၢာ်ဒီး တၢ်ပီးတၢ်လီမ့ၢ်ဂ့ၤ အဖိတဂၤအမါတဂၤမးတလီၤမၢ်ဘၣ်. ပကထံၣ်ဘၣ်လံာ်စီဆှံတဲလဲၣ်, တၢ်တဟါမၢ်ဘၣ်နီတမံၤဘၣ်ဒီး အဝဲသ့ၣ်ဟဲက့ၤစီၣ်ဘၣ်ခဲလၢာ်ခဲဆ့, အမ့ၢ်ဒၣ်ကစၢ်ယွၤလၢအတီဒီးပတၢ်ထုကဖၣ် လၢစီၤဒၤဝံးသိၣ်လိပှၤစ့ၢ်ကီး. အဃိတနံၤအံၤဘါထုကဖၣ် လၢတၢ်ကွၢ်ဆၢၣ်မဲာ်ကိးခါဒဲးအဖီခိၣ်န့ၣ်တက့ၢ်. သၢခါတခါဒီးအကတၢၢ်တခါ ဒ်မူကဒ်သိးပဖးထီၣ်ဝဲဒၣ် လံာ်ယိၤဟၣ် အဆၢဒိၣ် 16 အဆၢဖိ 33 န့ၣ် မ့ၢ်တၢ်တခါလၢသိၣ်လိပဝဲသ့ၣ်တဖၣ် လၢကစၢ်ခရံာ် လၢသိၣ်လိပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢအစံးဝဲဒၣ်ဒ်လဲၣ်, လၢတဲဒၣ်လဲၣ်, သုကအိၣ်ဒီးတၢ်ဃူတၢ်ဖိး, တၢ်လၢတၢ်ဃူတၢ်ဖိးန့ၣ် အဲၣ်ဒိးပာ်ဖျါဒၣ်တၢ်ဂၢၢ်တၢ်ကျၢၤလၢကစၢ်ယွၤအပူၤန့ၣ်လီၤ. အဃိသတးန့ၣ် တနံၤညါအံၤ ထါစံးထီၣ်ပတြၢၤ 46 အဆၢဖိ 10 န့ၣ်တဲလၢ အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ, အမ့ၢ်တၢ်ဂ့ၢ်တခါ လၢလံာ်စီဆှံသိၣ်လိပှၤ ဖဲလံာ်မၤကူး, မၤကူးအဆၢဒိၣ် 4 အဆၢဖိ 35, လံာ်မၤကူးအဆၢဒိၣ် 4 အဆၢဖိ 35 န့ၣ်, ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် ကလဲၤခီဂာ်ဆူပှၤဘၣ်ခီန့ၣ်, ဖဲန့ၣ်အပျဲၢ်အဘီၣ်သ့ၣ်တဖၣ် လဲၤသကိးတၢ်ဒီးကစၢ်ခရံာ်ချံတဘ့ၣ်ဃီလီၤ. ဘၣ်ဆၣ်ဖဲကစၢ်ခရံာ်မံဘၣ်အသးန့ၣ်, ပထံၣ်ဘၣ်လၢ ကလံၤမုၢ်လပီဟဲဝဲဒၣ်န့ၣ်လီၤ. အပျဲၢ်အဘီၣ်သ့ၣ်တဖၣ်မၤက့ၤဒ်လဲၣ်မးတသ့လၢၤဘၣ်အဆၢကတီၢ်န့ၣ် ကိးပၢၢ်လီၤကစၢ်ခရံာ်လီၤ. အဃိတနံၤညါအံၤ ကစၢ်ခရံာ်လၢအလဲၤတၢ်ဒီးနၤန့ၣ် ကိးပၢၢ်လီၤ, ကိးပၢၢ်လီၤအခီပညီတၢ်မနုၤလဲၣ်, ရ့ဒီးအီၤထီဘိ, ကတိၤတၢ်ဒီးအီၤထီဘိ, ဃ့တၢ်ဟ့ၣ်ကူၣ်ဟ့ၣ်ဖးလၢအီၤထီဘိ, ပျဲအလဲၤတၢ်လၢနမဲာ်ညါ. ပကထံၣ်ဘၣ်ဖဲကစၢ်ခရံာ်ဂဲၤဆၢထၢၣ်ဒီး တဲဝဲဒၣ်ဒ်လဲၣ်, ဒူဝဲဒၣ် ကလံၤမုၢ်ဒီးလပီသ့ၣ်တဖၣ်ဒီး လံာ်စီဆှံတဲဝဲဒၣ် နဖးမုာ်မးမုာ် မ့ၢ်ကွၢ်ဖဲမၤကူးအဆၢဒိၣ် 4 အဆၢဖိ 39 န့ၣ်တဲဒၣ်, ဒီးစံးဘၣ်ပီၣ်လဲၣ်, အိၣ်ဂၢၢ်တပၢၢ် အိၣ်ဃိကလာ်တက့ၢ်. ဒီးကလံၤမုၢ်တုၤဝဲ, ဒီးပီၣ်လဲၣ်အိၣ်ဂၢၢ်တပၢၢ်မးလီၤ. ပမ့ၢ်ကွၢ်လၢပယီၤလံာ်စီဆှံတဲလဲၣ်, ပင်လယ်နှင့်လှိုင်းတို့သည် အလွန်သာယာလေ၏. အဃိတနံၤညါအံၤ ကစၢ်ခရံာ် သ့ၣ်ညါဝဲဒၣ် ပတၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်အံၤ ပဃ့ၢ်ဟးဆှဲးအီၤတသ့ဘၣ်ဆၣ်, အဝဲဒၣ်မ့ၢ်ကစၢ်တဂၤလၢ ကမၤဘၣ်လီၤဘၣ်စးတၢ်ခဲလၢာ်အဃိ တနံၤညါအံၤ နအိၣ်လၢတၢ်မနုၤမးအပူၤတသ့လၢၤဘၣ်. အိၣ်ဒၣ်ထဲတၢ်လၢကဒံကဒါန့ၣ်လီၤ. ဘၣ်ဆၣ်ဖဲအပျဲၢ်အဘီၣ်သ့ၣ်တဖၣ် ကိးပၢၢ်ထီၣ်က့ၤကစၢ်ခရံာ်ဒီးတီခိၣ်ရိၣ်မဲက့ၤ တၢ်လဲၤတခါန့ၣ် တၢ်လဲၤတခါအံၤဒီတကျဲန့ၣ် အိၣ်က့ၤဒၣ်ဂၢၢ်တပၢၢ်ဒီး မုာ်ဝဲဒၣ်လၢအဝဲသ့ၣ်လဲၤတၢ် ဒီးတုၤဝဲဒၣ်ကိးဂၤဒဲးန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအကလုၢ်ကထါ သိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး ခီဖျိလၢစီၤဒၤဝံး အဝဲဒၣ်မ့ၢ်ပှၤလၢ တၢ်ကီအဆၢကတီၢ် အတၢ်ရ့ဒီးကစၢ်ယွၤတစှၤလီၤဘၣ်. ဘါထုကဖၣ်ကစၢ်ယွၤဒီးလဲၤတၢ်, အဃိသတးန့ၣ် တနံၤအံၤပှၤလၢအသန့ၤသးလၢကစၢ်ယွၤသ့ၣ်တဖၣ်အံၤ ကစၢ်ယွၤမၤတၢ် ဒီးတၢ်ခဲလၢာ်အိၣ်လၢအိၣ်ပှဲၤဒၣ် ခီဖျိလၢကစၢ်ယွၤအတၢ်တီခိၣ်ရိၣ်မဲပှၤန့ၣ်လီၤ. န့ၣ်တနံၤညါအံၤ မ့ၢ်ဒၣ်ကစၢ်ယွၤအကလုၢ်ကထါ လၢပဝဲသ့ၣ်ကိးဂၤဒဲးလၢပကလဲၤသကိးတၢ်ဆူညါ လၢတၢ်မုၢ်လၢ်တၢ်လၢကစၢ်ယွၤအပူၤ အိၣ်ဒီးတၢ်ပာ်ပသးဂၢၢ်တပၢၢ် ပမ့ၢ်ကွၢ်ဖဲယိၤၡူ 1 တဆၢဒၣ်လဲာ်န့ၣ် ပာ်ဆူၣ်နသးန့ၣ်အိၣ်ဝဲဒၣ်သၢဘျီညါ, အဃိသတးသၢဘျီဒုးတၢ်လၢတၢ်ပှဲၤလၢပဂီၢ်လီၤ. ပာ်ဆူၣ်ပသး, ဘါထုကဖၣ်ထီဘိ, အိၣ်လၢကစၢ်ယွၤအပူၤလၢအိၣ်ဂၢၢ်အိၣ်ကျၢၤ, အဂ့ၢ်ဒ်လဲၣ် ကစၢ်ယွၤမ့ၢ်ကစၢ်ယွၤတဂၤလၢဟံးန့ၢ်မူဒါ လၢပဝဲသ့ၣ်ကိးဂၤဒဲးအဂီၢ် ဘူၣ်ဝဲဒၣ် လၢပတၢ်အိၣ်မူတစိၤအံၤတကးဘၣ် ဃုာ်ဃာ်ဒီးခဲကတစိၤဒၣ်လဲာ်န့ၣ် ကစၢ်ယွၤအၢၣ်လီၤတၢ်ဒီးပှၤ ခဲလၢာ်ခဲဆ့ လၢပဝဲသ့ၣ်တဖၣ် မ့ၢ်ကစၢ်တဂၤလၢမၤနၢၤဟီၣ်ခိၣ်အဃိ, တနံၤညါအံၤ ပကမၤနၢၤသကိး ဟီၣ်ခိၣ်ခီဖျိလၢပအိၣ်လၢကစၢ်ယွၤအပူၤ လၢတၢ်လဲၤတၢ်ဒီးအီၤလၢလၢပှဲၤပှဲၤကိးဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ် ဒီးမၤလၢပှဲၤက့ၤအကလုၢ်ကထါ လၢပဝဲပသူၣ်ကံၢ်သးလဲကိးဂၤဒဲးအပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပကလဲၤလၢတၢ်ထုကဖၣ်န့ၣ်လီၤ. ပကရူးပသကိး ပမီထိၣ်လၢအမ့ၢ်ဒၣ် 1 ကွဲးနီၣ်တၢ် 74, 2 ကွဲးနီၣ်တၢ် 7 အဆၢဖိ 14 ဝံၤဒီး ပကသးဝံၣ်သကိး တၢ်ထုကဖၣ်တၢ်သးဝံၣ် ဒီးပကလဲၤလၢတဂၤဘၣ်တဂၤတၢ်ချံးလီၤပသးလၢကစၢ်ယွၤအမဲာ်ညါဝံၤဒီး တၢ်အိၣ်ဖှိၣ်သးပှၢ် လၢအမ့ၢ်ဒၣ်တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤဝဲဒၣ်ကဘါထုကဖၣ် လၢာ်တံၢ်က့ၤတၢ်န့ၣ်လီၤ. 2 ကွဲးနီၣ်တၢ်အခိၣ် 7 အဆၢဖိ 14, ယပှၤဂီၢ်မုၢ်လၢ